ဂီၤလၢအဂ့ၤ တမူတကိးကိးဒံဂၤဒဲးနီၤ, တနံၤညါအံၤန့ၣ် အဝဲယအိၣ်ဒီးတၢ်ကစီၣ်တစဲးဖိနီၤ, တနံၤညါအံၤန့ၣ် 11 ဃိး 2019 နီၤ, လါ August ထီၣ်ဝဲဒၣ် 11 သီနီၤ, 2019 နီၤ, ယအိၣ်ဒီးတၢ်ကစီၣ်တခါလၢယကတဲပၠးတမူတကိးသ့ၣ်တဖၣ်ဟံးန့ၢ်လၢ ข่าวสด နီၤ, ယိၤအတၢ်ကစီၣ် ข่าวสด န့ၣ် ကွဲးလီၤဝဲဒၣ်ဖဲ မဟါတနံၤနီၤ, 10 ဃိး 2019 ကွဲးလီၤဝဲဒၣ်ဖဲတၢ်ဆၢကတီၢ် 4 နၣ်ရံၣ် 37 ပနံးန့ၣ်လီၤ. ကွဲးဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်န့ၣ်ဒ်အံၤနီၤ, น้ำป่าซัดพม่า สุดสลด ตายหลายสิบ ซัดเจดีย์ทอง เมาะตะมะ หวั่นพังถล่ม နီၤ, အခီပညီန့ၣ် တဲဝဲဒၣ် ထံဒိၣ်ဃိၣ်ယွၤနီၤ လၢကီၢ်ပယီၤပူၤ ပှၤသံအဂၤလၢအဆံညါ, ဒီးတကးဒံးစ့ၢ်ကီးဘၣ် တဲဝဲဒၣ်ဃိၣ်ထူတဖျၢၣ်သနာ်က့နီၤ, ထံဟဲဆဲးထူလီၤအီၤန့ၣ် ပှၤသဝီဖိသ့ၣ်တဖၣ်ဘၣ်ယိၣ်ဝဲဒၣ်လၢဃိၣ်ထူသ့ၣ်တဖျၢၣ်န့ၣ် ကလီၤပှီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, ဖဲ 10 ဃိး 2019 AFP နီၤ ပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်လီၤတထြုးနီၤ, ယိၤကိးဝဲဒၣ်လၢ ดินถล่ม နီၤ, ယိၤကိးဒၣ်လၢ ดินถล่ม ဟီၣ်ခိၣ်လီၤသွီနီၤ လၢအဝဲဒၣ် မွန် အကီၢ်စဲၣ် အိၣ်ဝဲဒၣ်လၢကီၢ်ပယီၤမုၢ်ထီၣ်တကပၤန့ၣ် တဲဝဲဒၣ်ပှၤသံလံအဂၤ 22 ဂၤနီၤ, ဒီးဘၣ်ဒိခဲလၢာ်န့ၣ် 47 ဂၤ, ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ်ဟးဃုဝဲဒၣ်ပှၤလၢအလီၤမုၢ်လီၤမၢ်ဒံးသ့ၣ်တဖၣ်န့ၣ်နီၤ, ဒီးထံၣ်ဝဲဒၣ်လၢပှၤသဝီဖိလီၤမၢ်ဒံးတဘျုးဂၤညါ အဃိသတးဒီးန့ၣ်နီၤ ပှၤလၢအဃုတၢ်မၤ ပှၤလၢအဃုမၤစၢၤတၢ်သ့ၣ်တဖၣ်န့ၣ် တဲဝဲဒၣ်လၢဘၣ်တဘၣ်နီၤ တၢ်သံတၢ်ပှၢ်နီၤ ပှၤလၢအသံသ့ၣ်တဖၣ်န့ၣ် ကထံၣ်ဝဲဒၣ်အါထီၣ်ဒံးန့ၣ်လီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ဂ့ၢ်အံၤန့ၣ်နီၤ အဝဲဒၣ်တၢ်မၤသးအံၤန့ၣ်နီၤ ကဲထီၣ်အသးလၢမုၢ်နၤခီနီၤ လၢဟီၣ်ခိၣ်လီၤကထြုးအံၤန့ၣ် လၢမုၢ်နၤခီနီၤ ဖဲပှၤသဝီဖိသ့ၣ်တဖၣ်န့ၣ် မံဘၣ်အသးနီၤ မံဘၣ်အသးအဃိသတးဒီးန့ၣ် တဲဝဲဒၣ် ဟီၣ်ခိၣ်န့ၣ်လၤလီၤဝဲဒၣ် ဒီးဘၣ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ်အစှၤကတၢၢ်န့ၣ် 16 ဖျၢၣ်တဲဝဲဒၣ်နီၤ ဘၣ်ဝဲဒၣ်အစှၤကတၢၢ်န့ၣ် 16 ဖျၢၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီးနီၤ ဘၣ်လဲၤမၤစၢၤဝဲဒၣ်ပကတဲဒ်လဲၣ် တနီၤနီၤန့ၣ် သဝီဖိသနာ်က့မၤစၢၤတၢ်စ့ၢ်ကီးနီၤ ဒီးတၢ်လၢအလီၤသးအုးတခါတဲဝဲဒၣ် လၢတၢ်စုကဝဲၤတၢ်ပီးတၢ်လီလၢကမၤစၢၤတၢ်န့ၣ် တအိၣ်နီတမံၤဘၣ်နီၤ အဃိသတးဒီးန့ၣ် တဲဝဲပှၤသဝီဖိတနီၤနီၤန့ၣ်နီၤ လၢအဘူးအတံၢ်လီၤဘၢသ့ၣ်တဖၣ်န့ၣ်ဒီး လဲၤခူၣ်ဝး ပကတဲဒ်လဲၣ် ဖုဝးဝဲကပံာ်သ့ၣ်တဖၣ်န့ၣ်လၢအစုလီၤ. အဃိသတးဒီးန့ၣ် တဲဝဲဒၣ်ဝးဝဲဒၣ်ခီခီဒီးဟီၣ်သံယၢၤသံဝဲဒၣ်ခီခီနီၤ အဃိသတးဒီး ကဲထီၣ်ဝဲဒၣ်တၢ်ဂ့ၢ်နီၤ တၢ်ဂီၤ တၢ်လၢပှၤထံၣ်ဘၣ်ဝဲဒၣ်တခါန့ၣ် ပှၤလီၤသူၣ်အုးသးကးဒိၣ်မးန့ၣ်လီၤ. အခီပညီန့ၣ် ဝးဝဲဒၣ်ခီခီဒီးမဲာ်ထံဒီးမဲာ်နိ ဟးဃုက့ၤဝဲဒၣ်ပှၤလၢအအဲၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်တဲဝဲဒၣ်ပှၤလဲၤသံကွၢ်ဝဲဒၣ်တၢ်မုၣ်ပှၢ်တဂၤအမံၤဝဲဒၣ်လၢ တ့တ့ဝံ အသးအိၣ်ဝဲဒၣ် 32 နံၣ်နီၤ ပှၤဝဲအံၤန့ၣ်နီၤ အဝဲဒၣ်ပူၤဖျဲးဝဲဒၣ်လၢဟီၣ်ခိၣ်လာ် ဒီးအဖိတဂၤနီၤ အခီပညီန့ၣ် ခဲလၢာ်န့ၣ် အဝံသးစူၤအဖိန့ၣ်ခံဂၤနီၤ ဒီးအကစၢ်တဂၤခဲလၢာ်န့ၣ်သၢဂၤ ပူၤဖျဲးဝဲဒၣ် အဝဲတဲဖျါထီၣ်ဝဲဒၣ်ဒ်အံၤနီၤ တချုးလၢတၢ်ဂ့ၢ်ကဲထီၣ်သးဘၣ်န့ၣ် တချုးလၢဟီၣ်ခိၣ်လာ်ဘၢဒံးဘၣ်န့ၣ် တဲဝဲ သးကွဲထီၣ်ဝဲဒၣ်သးဖိသ့ၣ်တဖၣ်ခံဂၤနီၤ ဒီးသးတဂၤန့ၣ် လဲၤကွၢ်ဝဲဒၣ်ထံလၢအလီၤယွၤ ထံလၢအလီၤယွၤဖဲဟံၣ်ကပၤနီၤ ထံန့ၣ်လီၤယွၤဆူၣ်ဒိၣ်မး အဃိသတးဒီးန့ၣ် လဲၤကွၢ်ဝဲဒၣ်နီၤ ဒီးဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်ဖဲတယံာ်တမီၢ်ဘၣ်န့ၣ်နီၤ ဖဲစှၤပနံးအတီၢ်ပူၤန့ၣ် ဖဲအဝဲဟးထီၣ်ကွံာ်လၢအဒၢးဝံၤ ဝံၤအလီၢ်ခံစှၤပနံးန့ၣ်ဒီး အဝဲနၢ်ဟူဝဲဒၣ်တၢ်သီၣ်ဖးဒိၣ်တခါနီၤ တၢ်သီၣ်ဖးဒိၣ်တခါဘျီန့ၣ် ထံၣ်ဝဲဒၣ်လၢ ဟီၣ်ခိၣ်သ့ၣ်တဖၣ်န့ၣ် လၤလီၤဘၢဝဲဒၣ် ဟံၣ်ဃီလၢအအိၣ်ဝဲဒၣ်အလီၢ်န့ၣ်နီၤ လၢသးမဲာ်ချံပူၤလီၤ တဲဝဲဒၣ် ယိၤတဲဝဲဒၣ်လၢ ต่อหน้าต่อตา နီၤ အခီပညီန့ၣ် လၤလီၤဝဲဒၣ်ဖဲအမဲာ်ထံၣ်ဝဲဒၣ်ပူၤန့ၣ်လီၤ. ဒီးလၢတၢ်ကစီၣ်ယိၤတခါကဒီး Thai PBS သနာ်က့နီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢ မူခိၣ်စူၤဒိၣ်တလၢနီၤ အဝဲဒၣ်ထံလၢပှၢ်ပူၤ ပကိးလၢထံတမှံၤသ့ၣ်တဖၣ်န့ၣ် ဟဲယွၤလီၤဝဲဒၣ်လၢကစၢၢ်ခိၣ်န့ၣ်နီၤ ဒီးယွၤလီၤဘၣ်ဝဲဒၣ် အဝဲဒၣ်ဃိၣ်ထူတဖျၢၣ် ယိၤသူဝဲဒၣ်တၢ်ကတိၤလၢ เจดีย์ทอง เจดีย์ทอง န့ၣ် အခီပညီဃိၣ်ထူနီၤ ယွၤလီၤဘၣ်ဝဲဒၣ်ဃိၣ်ထူတဖျၢၣ်လၢဘၣ်တၢ်တ့ထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ အဃိသတးဒီးန့ၣ် အဃိၣ်ထူတဖျၢၣ်န့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးဒၣ်လၢ မီၣ်တမးနီၤ မီၣ်တမးလၢ မွန်အကီၢ်စဲၣ် အဃိသတးဒီးသဝီဖိသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီဝဲဒၣ်လၢဃိၣ်ထူတဖျၢၣ်န့ၣ် ကလီၤပှီၤနီၤ ကလီၤသွီ ကဟးဂူာ်ဟးဂီၤဘၣ်ဖုးန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်နီၤ ထံဒိၣ်ဃိၣ်ယွၤ လၢကီၢ်ပယီၤအပူၤ လၢမွန်အကီၢ်ဆၣ် ဝံသးစူၤလၢမွန်အကီၢ်စဲၣ် အဃိသတးဒီးန့ၣ်ဒီး အဝဲအံၤန့ၣ် မ့ၢ်တၢ်လီၤဘၣ်ယိၣ်သးအုးတခါ လၢမူခိၣ်ကလံၤသီၣ်ဂီၤ အတၢ်ဆူၣ်သ့ၣ်တဖၣ် ယိၤတဲဝဲဒၣ် ความรุนแรง အတၢ်ဆူၣ်သ့ၣ်တဖၣ် အဃိသတးဒီးန့ၣ်ဒီး ဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤ ဒီးတၢ်သံတၢ်ပှၢ်န့ၣ်လီၤ. အဃိသတးဒီးအဝဲအံၤတနံၤညါအံၤဒီး ယကပာ်ဖျါထီၣ်ဒုးသ့ၣ်ညါ တမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.